ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ်, ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤ တလါညါအံၤဒ်ပှၤအါဂၤ ခိးကွၢ်လၢခရံာ်အိၣ်ဖျဲၣ် ပဆၢဂ့ၤဆၢဝါလိာ်သကိးပသး Merry Christmas to you all လီၤ. အဝဲန့ၣ်ဒ် ဒီးတဟါညါအံၤဒ်သုကထံၣ်ဘၣ်လီၤ. ယၤဒီးပတံသုးက့ယဲၢ်ဒီး ပတထံၣ်လိာ်သး ပတတဲသကိးတၢ်ဒ်ဖးယံာ်ဖးယီၤလံ. နာ်က့ပကွၢ်က့ၤဒ်ကမ့ၢ်ဝဲဒၣ်ဘၣ်သ့ၣ်သ့ၣ်လၢ 2024 အတၢ်ပူၤအတ့ၢ်ဝဲဒ်ဘၣ်သ့ၣ် ပကမ့ၢ်ဒၣ်ပတၢ်တဲသကိးလၢခံကတၢၢ်တဘျီ ပတသ့ၣ်ညါဘၣ်. အဃိန့ၣ်ဒီး တၢ်လၢပကတဲသကိးန့ၣ် ဘၣ်ဃးဒီးတၢ်အိၣ်သးလၢပဝဲကီၢ်သူလ့ၤပူၤလီၤ. ပဝဲအါတက့ၢ်ပတဲတၢ်ဘၣ်ဃးဒီးလၢကညီထံရူၢ်ကီၢ်သဲးလၢကီၢ်သူလ့ၤတကပၤန့ၣ်လီၤ. တဘၣ်ဃးတၢ်ဂ့ၢ်အဂုၤအဂၤအါဘၣ်. အဃိန့ၣ်ဒီး တချုးဒံးလၢပလဲၤဒံးလၢတၢ်တဲသကိးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်ဝဲဒၣ် ကီၢ်သူလ့ၤဖိမုၣ်ဖိခွါခဲလၢာ်ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. တဟါညါဒ်ပသ့ၣ်ညါတ့ၢ်လံ ပတံသုးက့ယဲၢ်ဒီး အဝဲလီၤမၢ်တစိၢ်ဖိအဃိန့ၣ်ဒီး ဘၣ်နုာ်လီၤသံကွၢ်အီၤတၢ်ဂ့ၢ်တၢ်ကျိၤတစဲးဖိ, ဘၣ်မနုၤလဲၣ် အဝဲတၢ်ဆဲးကျိးဆဲးကျၢဖီၣ်လိာ်သးလၢကီၢ်ပူၤဘၣ်န့ၣ် ဂ့ၤတစဲးအဃိန့ၣ်ဒီး အဃိန့ၣ်ဒီး အဆိကတၢၢ်ဒ်ပအဲၣ်ဒိးတဲ အဝဲတံသုးက့ယဲၢ်လၢတၢ်ဘျုးဒိၣ်မးလီၤ လၢန့ၢ်ပှၤတၢ်ဆၢကတီၢ်န့ၣ်လီၤ. အဝဲဒၣ် တၢ်ဘျုးတၢ်ဖှိၣ်လီၤ. ပာ်လုၢ်ပာ်ပှ့ၤနၤဒိၣ်မးန့ၣ်လီၤ. အဝဲ တၢ်အိၣ်သးဒ်တၢ်ဟူထီၣ်သါလီၤအါဒိၣ်မး နာ်က့နၤဒီးပှၤလၢပတတဲဘၣ်လၢအဂ့ၢ်အကျိၤလီၤတံၢ်လီၤဆဲးဒံးဘၣ်. အဃိန့ၣ်ဒီး တနံၤညါန့ၣ် တၢ်လၢယအဲၣ်ဒိးသံကွၢ်တဖျၢၣ် ဆိကတၢၢ်တဖျၢၣ်ဟီန့ၣ်န့ၣ် ဘၣ်ဃးလၢတၢ်ဘၣ်ဂံာ်ဂုာ်လၢဟဲကဲထီၣ်သးလၢသုးက့လွံၢ်အပူၤ ဒီးပနၢ်ဟူဘၣ်လံ ကဒွံကသွါ ကသွံကဖး ကသွံကဖးန့ၣ် ဖးယံာ်လံ. ဘၣ်ဃးဒီးသုးက့ယဲၢ်အတၢ်ဂ့ၢ်စ့ၢ်ကီး ဘၣ်မနုၤလဲၣ် ပနၢ်ဟူလၢသုးက့ဃုဘိၣ်ယၢ်နဲၣ်န့ၣ်ဒီး အဝဲအပှၤန့ၣ်ဒီးလဲၤပာ်လီၤဖဲန့ၣ် မူဂ့ၤသ့ၣ်တဖၣ် သုးခိၣ်မူဂ့ၤသ့ၣ်တဖၣ် ဒီးလဲၤဒုးတၢ်လီၤလၢန့ၣ် နာ်က့လဲၤဒုးတၢ်အကျါန့ၣ် တဘျီတခီၣ်ကဲထီၣ်က့ၤတၢ်ဘၣ်ဂံာ်ဂုာ်လၢဒ်လဲၣ်ဒ်လဲၣ်အီၤဒီး ပတသ့ၣ်ညါဘၣ်. လၢသုးက့ဃု မူဂ့ၤ အပှၤတကးဘၣ်န့ၣ် ပနၢ်ဟူလၢပာ်ဃုာ်ဒီးတဘျီတခီၣ်ပာ်ဃုာ်ဒီးသုးက့ယဲၢ်သုးခိၣ်လီၤဆီသ့ၣ်တဖၣ်, သုးက့ယဲၢ်လၢအဆှၢလီၤဒၣ်သုးလ့န့ၣ်တဖၣ်န့ၣ် မ့ၢ်နီၢ်ဆိခိၣ်ဖၢၣ်သူလၢ သုးခွဲးဖိသ့ၣ်တဖၣ်န့ၣ်, အဃိလၢတၢ်ဂ့ၢ်တဖၣ်အံၤန့ၣ် အမ့ၢ်တုၤလဲၣ် တမ့ၢ်ဒီးမၤသးဒ်လဲၣ် လၢတၢ်အိၣ်သးကိးကပၤကိးကပၤန့ၣ် အဝဲပဟ့ၣ်လီၤတၢ်ဆၢကတီၢ်လၢနအိၣ် နကတဲပၠးန့ၢ်ပှၤတကဲးမး ဖဲလၢနသ့ၣ်ညါဖဲနၢ်ပၢၢ်ထွဲ မ့ၢ်တၢ်ဘျုး မ့ၢ်တၢ်ဘျုးလီၤနီၤ. တချုးလၢပ လဲၤဒ်လၢပသရၣ်ရှါန့ၣ်အတၢ်သံကွၢ်ယၤဒံးဘၣ်ဒီး ယသးအိၣ်ဆၢဂ့ၤဆၢဝါစ့ၢ်ကီး ယပှၤကလုာ်ကညီဖိလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်, ထံဆၢကီၢ်ဆၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, ထံဂၤကီၢ်ဂၤမ့ၢ်ဂ့ၤ, ဒ်တလါအံၤမ့ၢ်ဝဲခရံာ်အိၣ်ဖျဲၣ်လါအသိး ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ် ခိၣ်နၢ်ဒိၣ်ပၢၢ်လၢအဆံးကတၢၢ်တဂၤ လၢသုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သုကမၤမုာ်အီၣ်ဝံၤကၢပှ့ၤကၢကလံၤအိၣ်ကၢအိၣ်ခီၣ် ဃူလိာ်ဖိးလိာ်လဲၤထီၣ်လဲၤထီ, ဒီး အီၣ်ဘၣ်အီဘၣ်, အိၣ်ဒီးအဆွံအိၣ်ဒီးအကၠီ န့ၣ်မ့ၢ်ယတၢ်ဆၢမုၢ်လၢ် ဒီးယတၢ်ဆၢဂ့ၤဆၢဝါဘၣ် ယပှၤကလုာ်ကညီဖိလၢဟီၣ်ခိၣ်တဖျၢၣ်အံၤအဖီခိၣ်လၢအိၣ်လၢတၢ်လီၢ်ကိးတီၤဒဲး, ဒီးတကတီၢ်ဃီ ယစံးဘျုးဘၣ်စ့ၢ်ကီးပသရၣ်ရှါန့ၣ် အဝဲမ့ၢ်သးစၢ်တဂၤလၢ သးအိၣ်ပှၤကလုာ်ဖဲတၢ်လၢ်ဖိအိၣ်ဒီးအီၤ, ဖဲအမၤဝဲသ့မၤဝဲန့ၣ် တကးဒံးဘၣ် မ့ၢ်စ့ၢ်ကီးသးစၢ်တဂၤလၢဃုသ့ၣ်ညါဝဲဒၣ် ပှၤကညီဖိအတၢ်ဟဲလီၤစၢၤလီၤသွဲၣ်အရူၢ်အသဲးအထံဂ့ၢ်ကီၢ်ဝီ, ဒီးမ့ၢ်စ့ၢ်ကီးပှၤသးစၢ်တဂၤလၢတမံခ့ဘၣ်, ဒီးယစံးဘျုးဘၣ်အီၤဒိၣ်မး, ဒီးတကတီၢ်ဃီခရံာ်အိၣ်ဖျဲၣ်ဒီးနံၣ်ထီၣ်သီကဟဲစိာ်န့ၢ်ဘၣ်အဒူၣ်ဖိထၢဖိဘၣ်ဃးဘၣ်ထွဲ လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်အီၣ်ကုၢ်အီပှဲၤန့ၣ် မ့ၢ်ယတၢ်ဆၢမုၢ်လၢ် ဒီးတၢ်ဆၢဂ့ၤဆၢဝါ, ဒီးတကတီၢ်ဃီအဝဲတဲဝဲဒၣ်လၢ ပတၢ်စံးတၢ်ကတိၤန့ၣ် ပခံဂၤပကတိၤသကိးဘၣ်ဃးထံဂ့ၢ်ကီၢ်ဂ့ၢ်, ဘၣ်မနုၤပဘၣ်တဲလဲၣ်န့ၣ်ဒီး ဒ်ပဖုသရိာ်မဲခိၣ်ကျၢၢ်ခံဖုဘီတဲဝဲအသိးလီၤ. ပအီၣ်လူၤပဃဲၤလူၤအမုၢ်, ပအီၣ်ဒံပဃဲၤဒံအမုၢ်, ပအိၣ်လၢဘှးဒီးကတိၤဘှးအထံးလီၤ. ပမ့ၢ်ပှၤတမံၤဃီတခါဃီ, တၢ်ဘၣ်ပုၢ်ဒ်တၢ်ဘၣ်ဝဲၢ်အသိးဒီး ပတဲ မ့တမ့ၢ်လၢတၢ်ဘၣ်ဃးဘၣ်ထွဲလိာ်သးဒီးပှၤ ပမ့တမ့ၢ်ကလုာ်တဒူၣ်လုာ်ဃီ ဒီးကတိၤကျိာ်တကျိာ်ဃီ တၢ်တူၢ်ဘၣ်ခီၣ်ဘၣ်တမံၤဃီဘၣ်ဒီး တတဲဘၣ်ပအိၣ်သ့လီၤ. ဘၣ်ဆၣ်လၢပမ့ၢ်တၢ်တမံၤဃီအဃိန့ၣ်ဒီး တၢ်ဘၣ်ပုၢ်ဒ်တၢ်ဘၣ်ဝဲၢ်အဃိပတဲလီၤ. နီၣ်ဂံၢ်တၢလၢဘၣ်ကပသရၣ် ရှါန့ၣ်သုကွၢ်ပှၤ ယအဲၣ်ဒိးစံးဒ်အံၤ, ယၤတဂၤယတၢ်ကွၢ်ယတၢ်ကနၣ်, ဒီးပှၤသးပှၢ်တဲတၢ်နၢ်ဟူန့ၣ်ဒီးတဒ်သိး တၢ်လၢပထံၣ်အီၤလၢပမဲာ်ဘၣ်, ယုၢ်နၢန့ၣ် ပတူၢ်တၢ်န့ၣ်တဒ်သိးလၢနီၢ်ဂီၤဘၣ်. ဘၣ်ဆၣ်နာ်က့ဒီးပသးအိၣ်တဲဘၣ်ပဒီပုၢ်ဒီဝဲၢ်လၢသုးက့လွံၢ်အပူၤန့ၣ် တဘျီတခီၣ်န့ၣ် ပတၢ်ဆဲးကျိးဆဲးကျၢအိၣ်ကစီဒီလၢပုၢ်ဝဲၢ်လၢထံဂၤကီၢ်ဂၤလၢထံကလီၢ်ပကီၢ်ပူၤန့ၣ်ဒီး ပနီၢ်ဒုးတဲဝဲဒၣ်လၢ ဘၣ်ဃးလၢသုးက့လွံၢ်အတၢ်သ ဘံၣ်သဘုၣ်အတၢ်တဲလိာ်ခိၣ်လိာ် အတၢ်အီၣ်တုာ်အီၣ်ကလီလိာ်သးလၢ သုးက့လွံၢ်ကဒဲဒဲန့ၣ် သုးက့ယဲၢ်သုးမုၢ်သံၣ်ဘိတပာ်ဘၣ်. ဒီးလၢတပာ်ဘၣ်အဖီခိၣ်န့ၣ် ပအဲၣ်ဒိးတဲသုးက့လွံၢ် အထံဖိကီၢ်ဖိသူၣ်ဒူသးမှံဒ်အံၤလီၤ. ဒ်မ့ၢ်တံသုးက့ယဲၢ်ကဃ့ကညးဘၣ်သု, သုမ့ၢ်ကဲဃဲၤသပှၢ်ကတၢၢ်လၢသုးက့ယဲၢ် ဒ်ပဖုသရိာ်မဲခိၣ်ကျၢၢ်ခံ ဖုဘီဆှၢဃီၤအပှၤမ့ၢ်ဂ့ၤ, ပသုးက့ခိၣ်နီၣ်ဂံၢ်နွံဆှၢဃီၤအပှၤမ့ၢ်ဂ့ၤ, သုမ့ၢ်သ့ၣ်ညါအီၤတံာ်ကၢ်ဘၣ်ဖုးဟီန့ၣ်ဒီး ဒိတၢ်ဂီၤတၢ်ဖီၣ်ဆၢပၠးက့ၤပှၤသ့ အဝဲသုးက့ယဲၢ်ပှၤ, ဒီး အထူအထံအိၣ်ဖဲလဲၣ် အိၣ်လၢ သဝီမတၤလဲၣ် တ့မုၢ်ဒၢ တဒါဒၢ ဘီလိၣ်ဒၢ ပိာ်ကွဲးဒၢ ကၠီၤအံၤဒၢ အန့ၣ်ဂၤလၢမုၢ်ပျီ ကၠီၤမုၢ်ပျီ တၢ်ဖီဒၢ တၢ်မဲဒၢ သုးခိၣ်မုၢ်ဒၢ ဝၤကံၣ်ဒၢ အန့ၣ်ဒီးတဲပၠးပှၤသ့, ဒီးပကတဲကျၢၤဘၣ်က့ၤပခိၣ်ပနၢ်လၢ သုးက့ယဲၢ်တကပၤ, ဒီးသုတဲသုအဲၣ်သုပှၤကလုာ် သုဆၢထၢၣ်လၢသုပှၤကလုာ်အဂီၢ် သုသးမၤန့ၢ်ထံမၤန့ၢ်ကီၢ်, ဒီးသုကလဲၤပျဲအံၣ်လိာ်လီၤ ပှၤကညီလၢ အအိၣ်တၢ်လီၢ်တၢ်ဆှီ သုးက့တဘ့ၣ်ဘၣ်တဘ့ၣ် တတီၤဘၣ်တတီၤလီၤ. သုခွဲးလီၤဂ့ၤတဃၣ်လၢသုဒၢးပူၤဒီး သုလီၢ်ကီလၢတၢ်တဃၣ်လဲၤထီၣ်ပှၤဒၢးဧါ, ပသူကွၢ်က့ၤပတဲက့ၤအီၤသ့လီၤ. ပအဲၣ်ဒိးသ့ၣ်ညါ ပကွဲးဘၣ် ပတဲဘၣ်က့ၤပခိၣ်ပနၢ်လၢသုးက့လွံၢ်တပၤန့ၣ်, သုးက့ယဲၢ်သုမ့ၢ်လဲၤဘၣ်ဖုးသၢပျၢၤ, သုးက့ဃုသုမ့ၢ်လဲၤဘၣ်ဖုးသၢပျၢၤန့ၣ်ဒီး တဲပၠးက့ၤပှၤ ပှၤတၢ်ဂီၤတၢ်ဖီၣ်မ့ၢ်သ့ဒိးန့ၢ်ပှၤ ဆှၢပၠးန့ၢ်ပှၤ တဲပၠးန့ၢ်ဂၤဒ်ဒီး ပသုးက့တဘ့ၣ်ဘၣ်တဘ့ၣ် ခါဆူညါန့ၣ်ဒီး ပကတဲက့ၤအီၤ, သုတခွဲး သုလီၢ်ကီသုဒၢးပူၤပျီဒီး သုလဲၤပျဲထီၣ်တဃၣ်လၢပှၤဒၢးန့ၣ် ပတဆၢန့ၢ်တ့ၢ်သ့ဘၣ်. နပျဲလၢသုးက့သၢဒီးမ့ၢ်ဘၣ်ကီၢ်သူလ့ၤပူၤ, နပျဲလၢသုးက့ခံကီၢ်သူလ့ၤပူၤ, နပျဲသုးက့လွံၢ်ဝဲကီၢ်သူလ့ၤပူၤ, နပျဲကွၢ်လၢသုးက့ဖဲလဲၣ်တဘ့ၣ်ဒီး သုးက့နွံဘ့ၣ်န့ၣ်ဒီး ပတလီၢ်ကီလၢ ပကခွဲးလဲလိာ်န့ၢ်အတၢ်တဃၣ်ဘၣ်. ပလီၢ်ကီလၢ တၢ်တဃၣ်လၢအမ့ၢ်ဝဲပဒုၣ်ပဒါန့ၣ်ဒီး ပကခွဲးလီၤသကိးအီၤခီ ပကဒဲကဒဲန့ၣ် ပသုတခွဲးလိာ်လၢပသးတဂ့ၤန့ၣ် အဝဲမ့ၢ် ဒ်ယမ့ၢ်ကမျၢၢ်တဂၤ ယတၢ်လိၣ်ဘၣ်, ဒီးယတၢ်ဆၢန့ၢ်တ့ၢ်သးဆၢနၢ်ဟူက့ၤတၢ်မ့ၢ်တၢ်တီ, တၢ်မ့ၢ်ဘၣ်ပုၢ်ဒ်သိးတၢ်ဘၣ်ဝဲၢ်လီၤ, တၢ်မ့ၢ်ဘၣ်ဝဲၢ်ဒ်သိးတၢ်ဘၣ်ပုၢ်လီၤ. အဃိန့ၣ်ဒီး မ့တမ့ၢ်နာ်က့ ပအိၣ်လၢဒၢလီၢ်တဖျၢၣ်ဃီ စံၣ်လီၤလၢကျဲတဘိဃီဘၣ်ဆၣ်နာ်က့ဒီး ပမ့ၢ်ပှၤတကလုာ်ဃီဒ်ပတဲအသိးမုၢ်က ပလီၤပအီၣ်လုၢ်ပဘၣ်ဃဲၤလုၢ်မုၢ် ပအီၣ်ဒ်ပဘၣ်ဃဲၤဒ်မုၢ်, ပလီၤဘှါဒီးပကဘၣ်တဲဘှါအဂ့ၢ်အဃိသ့ၣ်န့ၣ် ပဃ့ကညးဘၣ်က့ၤ သုးက့လွံၢ်ခိၣ်နၢ်သ့ၣ်တဖၣ်, မ့ၢ်ထံၣ်သုးက့ယဲၢ်အသုးမုၢ်သံၣ်ဘိလဲၤဃီၤဖဲန့ၣ် သပှၢ်ကတၢၢ်နီၤ, ဟ့ၣ်က့ၤပှၤတၢ်အထီၣ်ထါ ဒီးဟ့ၣ်က့ၤပှၤတၢ်အကီၢ်ထဲးလီၤတံၢ်လီၤဆဲး, ဒ်သိး ပကသ့ၣ်ညါက့ၤ, ပမ့ၢ်တထံၣ်အကီၢ်အထဲးန့ၣ်ဒီး ပမ့ၢ်တဲနါစံၣ်နါစိၤန့ၣ်ဒီး ဒ်သိးပဖုသရိာ်မဲခိၣ်ကျၢၢ်ဖုဘီ အတၢ်ကတိၤလၢအပူၤကွံာ်တဲလၢပှၤတဂၤတၢ်ဂံၢ်တၢ်ဘါ အိၣ်လံလၢကမၤကအီၣ်, နာ်က့တၢ်လၢအဆၢဒိးန့ၢ်ဝဲလၢအဂ့ၤ, ပမ့ၢ်တဲတဲသီဘျီန့ၣ်ဒီး ပမ့ၢ်လီၤဘှံးလၢနီၢ်ခိအိၣ်ဘှံးတစိၢ်ဖိန့ၣ်ဒီး လဲၤသ့, ပမ့ၢ်လီၤဘှံးလၢသူၣ်လၢသးဘျီန့ၣ်ဒီး နီၢ်ကစၢ်ဒီဂၤယူအသးတန့ၢ်ဘၣ်န့ၣ်ဒီး မ့ၢ်ယတၢ်တဲဘၣ်က့ၤ သုးက့လွံၢ် ခိၣ်နၢ်သူၣ်ဒူသ့ၣ်တဖၣ် လၢအတၢ်ပိာ်တၢ်တဲအဖီခိၣ်န့ၣ်လီၤ. အဝဲန့ၣ်နီၣ်ဂံၢ်တၢ ဝဲဒၣ်တၢ်ဘျုးဒိၣ်မးန့ၣ်လီၤ. လၢအဝဲဒၣ် အခီဖျိလၢ ပနၢ်ဟူဘၣ် တမ့ၢ်တဘျီခံဘျီလၢၤဘၣ်, ဖးယံာ်လံ. ဖုဘီနီၢ်ကစၢ်ဒ်လဲၤလီၤပထံၣ် တၢ်ဂီၤတၢ်ဖီၣ်ဒ်အိၣ် လဲၤထံၣ်လိာ်သးသုးခိၣ်ထါဆဲး လၢဒ်သိးလၢတၢ်လဲၤထီၣ်ခးဝဲဒၣ် KTLA မ့ၢ်ဂ့ၤ, တၢ်သ့ၣ်တဖၣ်န့ၣ် သုးက့ယဲၢ်မ့ၢ်ပာ်မ့ၢ်ဘၣ်မနုၤ သုးက့ယဲၢ်အခိၣ်နၢ်ဒီး ပတဲသကိးဒၣ်ဝံၤလံ. အဝဲတဲလၢဘၣ်ဃးလၢပှၤကညီဖိ အတၢ်ဘၣ်အၢဘၣ်သီဒ်န့ၣ်တဖၣ်ဒီး အနံၣ်အါလါဒီးပတူၢ်ဘၣ်ဘျဲလံ သးတအဲၣ်ဒိးမၤဘၣ်အၢသးသးဘၣ် ပာ်ဃုာ်ဂီၢ်ဃုာ်ဘၣ်. နာ်က့ဒီးမ့ၢ်ထံၣ်တပှၢ်တၢၢ်ဃီန့ၣ်ဒီး အဝဲန့ၣ်ဒီး တဲကျၢၤလိာ်က့ၤသး ဒီးပသုးက့ခိၣ်ဒၣ်ဝဲ ပဆဲးကျၢယွၤသ့လီၤ. အခီပညီန့ၣ်ဒီး ပသုးက့ခိၣ်အကးအီၤကိးဧါ မ့တမ့ၢ်ဟီမ့ၢ် ပှၤဂဲၤအီၤလၢတၢ်ဖီလာ်တပတီၢ်ဒီး အဝဲန့ၣ်ဒီးပကဘၣ်လိာ်ကွၢ်အံၤဘၣ်မနုၤလဲၣ်. သုးက့ခိၣ်ဒီးအနီၢ်ကစၢ်တဲရှဲရှဲဖိလီၤ ပှၤကညီဖိ အဝဲနၢ်ပၢၢ်ဝဲဒၣ် KTLA တၢ်အိၣ်သးလီၤတံၢ်လီၤဆဲးလီၤ ပကဲပှၤကညီဖိဒ်သိးသိးလီၤ. နာ်က့အီၤဒီးလၢတၢ်ဂ့ၢ်လဲၤကဲထီၣ်သးဖဲန့ၣ်တတီၢ်ဃီန့ၣ် ဒ်လဲၣ်ဃီန့ၣ်ဒီး ဒ်သိးဖုတံတံသုးက့ယဲၢ်တဲမုၢ်ကန့ၣ်လီၤ တဲကျၢၤဂ့ၤပှၤ မၤဘၣ်လီၤတံၢ်လီၤဆဲးဒီး ပကသံကွၢ်အံၤခိၣ်နၢ် အဝဲဒၣ်လၢတၢ်ဖီခိၣ်တပတီၢ်သ့ဝဲဒၣ်န့ၣ်လီၤန့ၣ် ပအဲၣ်ဒိးတဲဒ်န့ၣ်လီၤ. ဒီးတၢ်လၢပအဲၣ်ဒိးသံကွၢ်နၤခံထံၣ်တထံၣ်အီၤန့ၣ်န့ၣ် ခဲအံၤဒ်တၢ်ဟူထီၣ်သါလီၤအါမး, ဝံၤလီၤဒ်တၢ်ဘၣ်ဂံာ်ဂုာ်ပှၤကညီဖိန့ၣ် အ့ၣ်လိာ်ဝးလိာ်သးတၢ်တဃူတဖိး, တၢ်တဃူတဖိးဒ်လၢပျၢၤလၢကစၢၢ်လံ, နာ်က့ဒီးအါထီၣ်ဂၤဒီးအါထီၣ်ရုၢ်ရုၢ်ဒီး ခီမ့ၢ်လၢအကျါန့ၣ်ပာ်ဃုာ်ဒီး KTLA န့ၣ် တၢ်ဘၣ်ဂံာ်ဂုာ် လၢပှၤကညီဖိကဒဲကဒဲအကျါ, အဃိဒီးပှၤအါဂၤကမျၢၢ်အါဂၤန့ၣ် အတၢ်မုၢ်လၢ် ခိၣ်နၢ်အါဂၤ အတၢ်မုၢ်လၢ်တအိၣ်လၢၤဘၣ် ပမ့ၢ်တဲန့ၣ်, ခိၣ်နၢ်အါဂၤတၢ်မုၢ်လၢ်လီၤစှၤ လၢ ကီၢ်သူလ့ၤန့ၣ်န့ၢ်ဝဲတသ့လၢၤဘၣ်န့ၣ် လီၤတံၢ်လံဒီး တၢ်ကစီၣ်တနီၤနီၤန့ၣ် ပာ်ဖျါထီၣ်လံ တၢ်ဃူတၢ်ဖိးတအိၣ်လၢၤဘၣ်. ကီၢ်သူလ့ၤန့ၣ်ဒ်လၢတၢ်ကမၤန့ၢ်က့ၤအဂီၢ်ဒီး မ့ၢ်တၢ်ကီတၢ်ခဲလၢပှၤခိၣ်နၢ်အါဂၤအမဲာ်ချံဒီးတၢ်ဆိကမိၣ်ဒီးတၢ်ထံၣ်န့ၣ်လီၤ. အဃိလၢတၢ်ဂ့ၢ်ဒ်အံၤတခါအဃိဒီး ဒ်န့ၣ်နမ့ၢ်တ့ၢ်ကမျၢၢ်တဂၤ နတၢ်နာ်အိၣ်တ့ၢ်ဒ်ဒ်လဲၣ်. မ့ၢ်နတၢ်နာ်အိၣ်ဒ်တမံၤမံၤဒံးဧါ ဒီးနသ့ၣ်ညါဒ်တမံၤမံၤဒံးဧါ အဝဲန့ၣ် မ့ၢ်ပဟံးလီၤတၢ်ဆၢကတီၢ်လၢနစုပူၤဘၣ် မ့ၢ်တၢ်ဘျုး မ့ၢ်တၢ်ဘျုးလီၤ. လၢနသူကွၢ်ယၤတၢ်ကတိၤခံဖျၢၣ်တဖျၢၣ်ဘၣ်ဃးလၢကီၢ်သူလ့ၤ တဘ့ၣ်လၢပမိၢ်ပၢ်ဖံဖု မံမီၢ်တ့ၢ်ယုၢ်တ့ၢ်ဝဲ ဒီးပာ်လုၢ်ပာ်ပှ့ၤတ့ၢ်ဝဲ ဒီးဂဲၤလိာ်တ့ၢ်ဝဲ ဒီးပာ်ဖျါထီၣ်တ့ၢ်တၢ်သူၣ်ဒူသးဒူ အပနီၣ် ဒ်မ့ၢ်ဝဲဒၣ် နီၣ်တယၢ်တဘ့ၣ် လၢမုၢ်အိၣ်ဖျါထီၣ်ဝဲခွံဘိဒီးကျိာ်တဒုအဂ့ၢ်, ဒီးယအဲၣ်ဒိးတဲကလီၤ. တၢ်လၢသုးက့ယဲၢ်အပူၤ မုၢ်တြီၢ်ကီၢ်ရ့ၣ် လူၤသီကီၢ်ဆၣ်အပူၤန့ၣ် တၢ်လၢအဝံလၢအကတိၤတ့ၢ်တၢ်လၢလၢထီၣ်ပှဲၤထီၣ်ဖးအါဖးဂီၢ်လံအပူၤကွံာ်, ဒီးတုၤလၢခဲအံၤမ့ၢ်ဝဲဒၣ်ဝံတဘိၣ်မူ အတၢ်ကတိၤအိၣ်တ့ၢ်ဝဲဒၣ်လၢခံတဖျၢၣ်အံၤဒီး ပမ့ၢ်တဒဲးကံၣ်ဒဲးဝံၤအဂ့ၢ်အကျိၤနာ်က့ဒီး ယနာ်သပှၢ်ကတၢၢ်လၢ ထံဖိကီၢ်ဖိကြၢးနၢ်ဟူတ့ၢ်ဝဲဒီးကၠီၣ်ထီၣ်တ့ၢ်အမဲာ်လီၤ. အပူၤကွံာ်ဝံတဘိၣ်မူကတိၤတ့ၢ်ဝဲ တၢတထံၣ်လၢယအဲၣ်ဒိးတဲန့ၣ်ဒီး တဲဝဲဒၣ်ဒ်လဲၣ်. မုၢ်တနံၤန့ၣ် ပှၤဒီပုၢ်ဝဲၢ်ခွါခံဂၤကညးလိာ်ကီၢ် ကသးဟ့လိာ်သး ဒီးကကွံာ်လိာ်သးလၢလူၢ်သၣ်ဒံဖျိဒီးဒိၣ်ခိၣ်သူဒိၣ်ခိၣ်သၣ်လီၤ. ဒီးပမ့ၢ်က့ၤကွၢ်န့ၣ် အကဒုးဖျါထီၣ်လံ တခါ, ဒီးခံခါတခါန့ၣ် မုၢ်တနံၤန့ၣ် ဃဲၤကနၢၤက့ၤတၢ်လၢခံန့ၣ်ဃဲၤနီၣ်ဘှဲၣ် ဘီကနၢၤက့ၤတၢ်လၢခံဘီထးလူ, ဒီးမၤဝဲလၢထးန့ၣ် ကိးနဖိတဘၣ် ယတဲဒၣ်ဒီးနဖိကိးယၤ, ဘျီန့ၣ် ဃဲၤကနၢၤက့ၤတၢ်လၢခံန့ၣ် ဃဲၤနီၣ်ဘှဲၣ် ဘီကနၢၤတၢ်လၢခံန့ၣ် ဘီထးလူလီၤ. ဒီးတၢ်ကတိၤတဖျၢၣ်အံၤန့ၣ် ယအဲၣ်ဒိးတဲ ယဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိလၢတၢ်အဲၣ်အခဲလၢာ်သ့ၣ်သုဧၢ, ပှၤသးပှၢ်တဲမံတယူၢ်ထဲန့ၣ်ဘၣ်လံ ဂဲၤဆၢထၢၣ်ပုၢ်ခိၣ်လုၢ်ထံ, မံတယူၢ်ထဲန့ၣ်ဘၣ်လံ ဂဲၤဆၢထၢၣ်ပုၢ်ခိၣ်လုၢ်ထံ. အဃိသတးန့ၣ်ဒီး ယအဲၣ်ဒိးတဲကါအံၤ တၢ်ပၢၢ်ဆၢန့ၣ် 78 နံၣ်လံ. ပှၤဟ့ၣ်လီၤပှၤဖိမုၣ်ဖိခွါတစှၤဘၣ်. ဒီးပှၤမိၢ်ပှၤပၢ်နာ်က့သံဃုာ်လၢဖိမုၣ်ဖိခွါအဖီခိၣ်တစှၤဘၣ်. ဒီးဝံၤသံလီၤဒိတစှၤဘၣ်. ဒီးဘၣ်ဖှီၣ်ဘၣ်ယာ်တစှၤဘၣ်. အဃိသတးန့ၣ်ဒီး ပှၤသးပှၢ်ကတိၤဒိဝဲတထံၣ်လၢ ထွံၣ်ပိာ်ဆူၣ်လၢအကစၢ်, ထွံၣ်မီၤဆူၣ်လၢအကစၢ်, ထွံၣ်ပိာ်ဆူၣ်လၢအကစၢ် ထွံၣ်မီၤဆူၣ်လၢအကစၢ်, တချုးလၢယတဲတၢ်ကတိၤ ဝံတဘိၣ်မူတၢ်ကတိၤ ယအဲၣ်ဒိးတဲကဲသုလၢမိၢ်ပၢ်ဖံဖုကတိၤဝဲ ကဲ, ယဟံးတၢ်ဒိထွံၣ်မီၤကဲတဒု, ခုဂ့ၤမး စံၣ်လီၤဒုးအီၣ်ဘၣ်ကိးထံၣ်လီၤ. နာ်က့နမီလီၤနထွံၣ်လၢဃီခီၣ်ထံးဒီးလုၢ်လီၤကွၢ်ယၤန့ၣ်, မ့ၢ်ထွံၣ်ကဟဲက့ၤဝံနုာ်သုတၢ်ဟူးတၢ်ဃီဧါ, တဟဲက့ၤဝံနုာ်သုတၢ်ဟူးတၢ်ဃီ သုကဘၣ်ပာ်လီၤ. ဒ်န့ၣ်အသိး သုကဲမိၢ်ကဲပၢ်လၢအိၣ်လၢတၢ်လီၢ်ကိးတီၤဒဲး သုးက့ကိးဘ့ၣ်ဒဲး ကီၢ်ရ့ၣ်ကိးဘ့ၣ်ဒဲး, လၢသုဟ့ၣ်လီၤတ့ၢ်လၢသုဖိမုၣ်ဖိခွါန့ၣ် သုကသးမံထွဲအခံဒံးလီၤဧါ. သုမ့ၢ်သးမံထွဲအီၤဒ်အံၤဘၣ်ဖုးအီၤန့ၣ်ဒီး တၢ်လၢသုဆၢဒိးန့ၢ်ဒီးသုဒိးန့ၢ်အီၤတသ့ဘၣ်. ဒ်သိးပှၤသးပှၢ်တဲ ဆီအိၣ်ဆီခီၣ်တထွဲ ဆီခီၣ်ဘံဘူဒီးသူၣ်ဂဲၤ, အဝဲထါမုၢ်နီၢ်ပိာ်သးခွါနီၤ, နဘံဘူဒီးဆ့ဒီးယၤလၢယၤကတၢၢ်လီၤဒီး သုပျဲလီၤသုဖိမုၣ်ဖိခွါန့ၣ်သံလံ, ဆါလံ, ကဲဒၣ်ပှၤဘၣ်က့ဘၣ်ကွဲးလံ, ကဲဒၣ်ပှၤနုာ်ဒီးအၢနုာ်ဒီးအၢ ဟဲက့ၤတုၤလၢနခီၣ်ထံးနဘၣ်လုၢ်အီၣ်က့ၤအီၤ, ခိၣ်နၢ်လုၢ်န့ၢ်ကနၤတန့ၢ်, ခိၣ်နၢ်ကွၢ်ထွဲကနၤတသ့တကဲဘၣ်. တၢ်ကနံၣ်အဆၢကတီၢ်န့ၣ် ပဟ့ၣ်တၢ်အဒိ လၢ ဒ်တၢ်လါအံၤမ့ၢ်ဝဲခရံာ်အိၣ်ဖျဲၣ်, ဒ်ပမ့ၢ်ခရံာ်ဖိလံာ်ပျဲၢ်ဘီၣ်မ့ၢ်ဂ့ၤ, တမ့ၢ်ခရံာ်ဖိလံာ်ပျဲၢ်ဘီၣ်မ့ၢ်ဂ့ၤ, နီၢ်ခိဒ်ပတဲဝံၤဒီး ပကတဲနီၢ်သး ဘျးစဲစံကိၣ်ဖိ, ဖဲမိၤၡ့အစိၤန့ၣ် ကစၢ်ယွၤ ဟ့ၣ်လီၤတၢ်စိတၢ်ကမီၤ အနီၢ်ကစၢ်ဒၣ်လဲာ်တဲတၢ်လၢအကလုၢ်ကထါ, စီၤမိၤၡ့လဲၤတၢ်လၢအစိကမီၤခဲလၢာ်လီၤ. ပှၤတထံၣ်ယွၤအတၢ်မၤနီတမံၤနီတခါဘၣ်. လၢခံကတၢၢ်ပျဲလီၤကစၢ်ခရံာ် ဟဲဝဲဒ်ပှၤဟီၣ်ခိၣ်ဖိက့ၤလီၤလီၣ်ဖျါထီၣ်သးလၢ တၢ်ဖံးတၢ်ညၣ် သူၣ်ဝံသးစ့ၤသ့ လီၤဘှံးလီၤတီၤသ့ ဟီၣ်သ့နံၤသ့ခဲလၢာ်လီၤဒီး ပှၤထံၣ်က့ၤအတၢ်အဲၣ်လီၤ. ပှၤထံၣ်အတၢ်အဲၣ်လီၤ. ဒ်န့ၣ်အသိး ဝံတဘိၣ်မူတဲ ဃဲၤကနၢၤက့ၤတၢ်လၢခံဃဲၤနီၣ်ဘှဲၣ်, ဘီကနၢၤက့ၤတၢ်လၢခံဘီထးလူနီၤ, ဃဲၤနီၣ်ဘှဲၣ်ယူၤထီၣ်ဆူမုၢ်လီၤလၢစီၤပၤဝံၤလူဒီး အဃိသတးန့ၣ်ဒီး သုကဘၣ်ဂဲၤဆၢထၢၣ်ဘၣ်လံ ထံဖိကီၢ်ဖိ သုးက့ကိးဘ့ၣ်ဒဲး, သုမ့ၢ်တဂဲၤဆၢထၢၣ်ဘၣ်န့ၣ် သုကဂဲၤဆၢထၢၣ်ဆၢကတီၢ်ဖဲလဲၣ်. သုမ့ၢ်တဂဲၤဆၢထၢၣ်ဘၣ်န့ၣ်ဒီး သုကျဲကကတၢၢ်လီၤ. ပှၤသးပှၢ်တဲဒၣ် တၢ်ကၤဘၣ်သံတလဲၤလူၤ ခီလၢတၢ်ကၤဘၣ်ဟံၣ်ပူၤ, လူကျိာ်ပိာ်တဂ့ၤ လူစ့ကၠီၣ်တဂ့ၤ က့ၤခီလၢတၢ်ဒ့မုၢ်လီၤယဲၢ်ဘီက့ဟဲက့ၤ, တၢ်ဆၢကတီၢ်ခဲအံၤန့ၣ် သုကဘၣ်ဂဲၤဆၢထၢၣ်ဘၣ်လံ, သုတဂဲၤဆၢထၢၣ်ဘၣ်လၢအဆၢကတီၢ်ဖဲလဲၣ်. ပခိၣ်ပနၢ်မၤတ့ၢ်ဝဲ 78 နံၣ်လံ, သုအိၣ်လၢ သုတုၤလၢအပတီၢ်ဖဲလဲၣ်, ဒီးသုဘၣ်မုာ်ဘၣ်ခုၣ်ထဲလံလဲၣ်, ဒီးသုအီၣ်ကုၢ်အီပှဲၤထဲလံလဲၣ်န့ၣ် သုကဆိကမိၣ်အီၤဘၣ်လံ, အဝဲန့ၣ်တၢ်တခါ, ဒီးအသီတခါကဒီး ယအဲၣ်ဒိးတဲ ပမ့ၢ်ကမျၢၢ်အံၤန့ၣ်ဒီး ပမ့ၢ်တဂဲၤဆၢထၢၣ်ဘၣ်န့ၣ်ဒီး မတၤကဂဲၤဆၢထၢၣ်လၢလ့ပဂီၢ်လဲၣ်. ဒီးပှၤသးပှၢ်တဲနမုၢ်လၢ်ပှၤသံန့ၣ် နတမၤဘၣ်ထါဘၣ်. နဟးဆှဲးတၢ်အ့ၣ်န့ၣ် နယီၢ်ဘၣ်လီၤတၢ်အ့ၣ်လီၤ, နဟးဆှဲးတၢ်သံန့ၣ် နထံၣ်ဘၣ်တၢ်သံလီၤ. ပခိၣ်ပနၢ်ခဲအံၤအိၣ်ဝဲတနီၤ, တမ့ၢ်ကိးဂၤဘၣ်, တနီၤကျါန့ၣ်ဒီး တမ့ၢ်အကမၤန့ၢ် အခွဲးအယာ်ကမၤန့ၢ်အပှၤကလုာ်တၢ်မိၣ်န့ၢ်သးလီဘၣ်. အစိၤန့ၣ် အတၢ်ကတိၤဝဲဒၣ်ပှၤတစိၤလဲၤပှၤတစိၤဟဲလီၤ. လၢအစိၤန့ၣ် အဲၣ်ဒိးဘီၣ်ဘီၣ်ဘၣ်ညီလီၤ. ပှၤလၢခံစိၤန့ၣ် တကွၢ်တၢ်လၢပှၤလၢခံစိၤအဂီၢ်ဘၣ်. တကွၢ်လၢပှၤလၢခံစိၤအဂီၢ်ဘၣ်. ပှၤလၢအီၣ်မ့ၢ်ဘၣ်အီမ့ၢ်ဘၣ် ကူမ့ၢ်ဘၣ်သီမ့ၢ်ဘၣ် ဖိမုၣ်ဖိခွါမ့ၢ်လဲၤဂ့ၤဂ့ၤဝါဝါဖဲအစိၤန့ၣ်အဘၣ်လီၤ. တုၤဒၣ်သးပှၢ်လီၤက့ၤအိၣ်ဒိးသန့ၤသးလၢ အဖိမုၣ်ဖိခွါလီၤ အီၣ်ဘှဲဘှဲလီၤ. ပှၤထံဖိကီၢ်ဖိလၢနၤလီၤ. အဃိသတးခဲအံၤန့ၣ် ပမ့ၢ်က့ၤကွၢ်လၢတၢ်အိၣ်ဖျါန့ၣ် ယၤတဂၤအံၤတၢ်ကွၢ်န့ၣ် ခဲအံၤန့ၣ် ပခိၣ်ပနၢ်တနီၤန့ၣ် ကလီန့ၢ်ဒုၣ်ဒါကမၣ်လီၤ. ဒုးအိၣ်ထီၣ်မုၢ်ကျိၤဝဲၤကွာ်ခဲအံၤန့ၣ် ဒုၣ်ဒါဒုးအီၣ်ဆူအီၣ်လၢအဃံဒီးအဝဲ, အဝဲန့ၣ်ဒီးဒုၣ်ဒါကအီၣ်လၢအညၣ်, ဒုၣ်ဒါန့ၣ်ကလီက့ၤအဒံၣ်ကမၣ်လၢထံဂၤကီၢ်ဂၤ, ဒီးဒုၣ်ဒါမၤဝဲဒၣ် မ့ၢ်နဖူကွဲး မ့ၢ်လဲၣ်တၢ်မၤကဒၢမဲာ်သၣ်ဒ် ပလံာ်စီဆှံတဲဝဲတၢ်သွၣ်ခိၣ်ဖူဝါသွၣ် မၤဘျ့န့ၣ် ဒ်ဖိကီၢ်ဖိအလီၢ်ကျဲတကဲန့ၣ် မ့ၢ်ထံဖိကီၢ်ဖိလဲၤသ့န့ၣ် ထံဖိကီၢ်ဖိထံၣ်လၢ ခိၣ်နၢ်တနီၤဂ့ၤ, ဒုၣ်ဒါန့ၣ်တၢ်အတၢ်ရဲၣ်တၢ်ကျဲၤဘၣ်လီၤ. တမ့ၢ်အနီၢ်နီၢ်တခီန့ၣ်ဒီး ပှၤသးပှၢ်တဲဂ့ၤဘံၣ်ခိၣ်ဘီဘိဝၣ်သရိ လီၤလၢအကိာ်ပူၤန့ၣ်ဂ့ၤအီၣ်ဖျိလီၤ. ဆိကမိၣ်မ့ၢ်ထံအီၤ ယပှၤကလုာ်သ့ၣ် ဆၢကတီၢ်ဘၣ်ဝဲဘၣ်ဝဲခဲလီၤ. ထံကီၢ်အိၣ်ဒၣ်လၢသုစုပူၤလီၤ. တၢ်သဘျ့အိၣ်ဒၣ်လၢသုစုပူၤလီၤ. ပတဆါလီၤလၢဖၠါပူၤဘၣ်နီၤ. ပတဆါလီၤလၢဖၠါပူၤဘၣ်. သုကလဲၤပှ့ၤအီၤတအိၣ်ဘၣ်. အဃိသတးန့ၣ် ထံကီၢ်ကန့ၢ် ကန့ၢ်တန့ၢ်န့ၣ် အိၣ်လၢကမျၢၢ်ဖိ ထံဖိကီၢ်ဖိသ့ၣ်တဖၣ်စုပူၤလီၤ. အိၣ်လၢမိၢ်ပၢ်သ့ၣ်တဖၣ်စုပူၤလီၤ. တအိၣ်လၢပှၤတဂၤစုပူၤ အိၣ်လၢပှၤအါဂၤ ထံကီၢ်ဒီတဘ့ၣ် ပပှၤဒီကလုာ်အစုပူၤ လၢတအိၣ်ဒီးတၢ်မဲာ်သူမဲာ်ဂီၤ ပိာ်ဖိမ့ၢ်ဂ့ၤ စှၤဖိမ့ၢ်ဂ့ၤ ကဲကၢၢ်မ့ၢ်ဂ့ၤ ကဲဘါပလီၢ်ပဒီမ့ၢ်ဂ့ၤ မ့မ့ၢ်ကညီကလုာ်န့ၣ်ဒီး အတၢ်သဘျ့အိၣ်လၢအစုပူၤလီၤ. တဂၤန့ၣ် တကဲထီၣ်တၢ်နီတမံၤနီတမံၤဘၣ်. အဃိဝံတဘိၣ်မူကတိၤဝဲလၢဃဲးကနၢၤက့ၤတၢ်လၢခံန့ၣ် ဃဲးနီၣ်ဘှဲၣ်, ဘီကနၢၤတၢ်လၢခံန့ၣ် ဘီထးလူၤ, မုၢ်တနံၤလၢ ကလံၤမုၢ်ကလီၤ ကလံၤမုၢ်ကလီၤသူၣ်ကလီၤလီကဖျး, ပှၤဖံးဃဲးတိၢ်တကျၢၤဘၣ်, ပှၤဖံးကျးတိၢ်, ပှၤဖံးခီသူတကျၢၤဘၣ်, ပှၤဖံးသီတကျၢၤဘၣ်, ပှၤဖံးကျၢၤတၢ်လီၢ်ခိၣ်ဆၢၣ်, တၢ်ကကိးဃ့တုၤလၢသ့ၣ်ကဃ့ဝၣ်ဆှီ, ပှၤဃုသ့ၣ်ကဒု ပှၤဃုဝၣ်ကဒုတဘၣ်, တၢ်ကဒုန့ၢ်ပှၤလၢကျးသကွီၤပူၤလီၤ. ကျးတၢ်ဒိလီၤလၢတၢ်ဆီၣ်လီၤသူၣ်ဆီၣ်လီၤသး လီၢ်ခိၣ်ဆၢၣ် ဘုခိၣ်ဆၢၣ် ဃဲးခိၣ်ဆၢၣ် တၢ်ဒိလီၤလၢမိၢ်လၢပၢ်, သုကဂဲၤဆၢထၢၣ်အဆၢကတီၢ်ဖဲလဲၣ်, ဒီးသုကကၠီၣ်ထီၣ်သုမဲာ်အဆၢကတီၢ်ဖဲလဲၣ်. ပှၤကတဲဒၣ်သုကဒုးလီၤထွဲဒီးပှၤဒုးအီၣ်လၢ သုကအီၣ်လီၤကန့ၣ်လီၤ. ဆိကမိၣ်က့ၤထံ, သုကပာ်ဒ့ၣ်ပာ်ကမၣ်လၢ ခိၣ်နၢ်အံၤတဘၣ်ဘၣ် ခိၣ်နၢ်အံၤတဘၣ်ဘၣ်န့ၣ်, သုမ့ၢ်ပာ်ဒ့ၣ်ပာ်ကမၣ်လၢပခိၣ်ပနၢ်မ့ၢ်တဂ့ၤဘၣ်န့ၣ်ဒီး သုကဂဲၤဆၢထၢၣ်အီၤဖဲလဲၣ်, ဆၢကတီၢ်ဖဲလဲၣ်. ဒီးသုဖိမုၣ်ဖိခွါသုဟ့ၣ်လံ, သုကပၢၤသုကဝါသုဟ့ၣ်လံ, တၢ်ဘူးတၢ်လဲသုဟ့ၣ်လံ, ခုခိစံၣ်ခိတၢ်ခိတၢ်သွဲသုဟ့ၣ်တ့ၢ်လံ သုမၤတ့ၢ်လံ, တကဲထီၣ်ဘၣ်. ဃဲးလီၤမၢ်လံ ပဒုးလီၤကဒါဒီးဒီလီၤ ပှၤကညီ nation. အဃိသတးန့ၣ်ဒီး ဃဲးလီၤမၢ်လံ သုတတၢၢ်လီၤလၢဒီတဂ့ၤအဂီၢ်န့ၣ်ဒီး သုကဂဲၤဆၢထၢၣ်အဆၢကတီၢ်ဖဲလဲၣ်, ဒီးသုကပျံၤတၢ်သံထီဘိလီၤဧါ. အန့ၣ်မ့ၢ်တၢ်တခါလၢယသံကွၢ်က့ၤ ယကမျၢၢ်ထံဖိကီၢ်ဖိလၢသုးက့ကိးဘ့ၣ်ဒဲး, ဆၢကတီၢ်ဘၣ်လံ ကၠီၣ်ထီၣ်သုမဲာ်တခီ, အိးထီၣ်သုနၢ်တခီ, ဒီးသုကနၢၤတၢ်သပှၢ်ကတၢၢ်လီၤ. အဝဲန့ၣ်မ့ၢ်ဒၣ် ဝံတဘိၣ်မူအတၢ်ကတိၤလၢခံကတၢၢ်လၢ ဃဲးကနၢၤက့ၤတၢ်လၢခံ ဃဲးနီၣ်ဘှဲၣ်ဘီကနၢၤက့ၤလၢခံဘီထးလူၤ, ဃဲးနီၣ်ဘှဲၣ်ယိၤထီၣ်ဆူမူလီၤလၢစီၤပၤဝ့ၢ်လူၤလီၤ. အဃိသတးန့ၣ်ဒီး လၢခံကတၢၢ်တထံၣ်ယအဲၣ်ဒိးတဲပဟ့ၣ်တၢ်အဒိ, ခဲအံၤ လၢထံကီၢ်လၢပအိၣ်လၢညါယိၤဘါဒီး ပၢတၢ် ခီဖျိခိၣ်နၢ်တဂၤဂၤတၢ်ပၢတၢ်ဆှၢန့ၣ် ပမ့ၢ်တဲတၢ်ကတိၤလၢလၢာ်မ့ၢ်ဒၣ်ထံဖိကီၢ်ဖိတၢ်ပၢလီၤ. ထံဖိကီၢ်ဖိကပၢတၢ်တဂၤသ့အဃိန့ၣ် အဝဲန့ၣ်ပှၤတဂၤန့ၣ် ပှၤခဲလၢာ်ဟ့ၣ်စိဟ့ၣ်ကမီၤအဃိန့ၣ်ဒီး ပှၤတဂၤန့ၣ်ပၢတၢ်လၢပှၤအါဂၤတၢ်စိတၢ်ကမီၤအဖီခိၣ်, ပှၤအါဂၤတၢ်ဟ့ၣ်တၢ်ဆီၣ် တၢ်ဟ့ၣ်လၤဟ့ၣ်ကပီၤအဖီခိၣ်လီၤ. ပဝဲပခိၣ်ပနၢ်တနီၤန့ၣ်တမ့ၢ်ဒ်န့ၣ်ဘၣ်. ထံဖိကီၢ်ဖိဟ့ၣ်လၤဟ့ၣ်ကပီၤတူၢ်လိာ်ဝဲတသ့ဘၣ်. ထံဖိကီၢ်ဖိဟ့ၣ်ကူၣ်ဟ့ၣ်ဖးတူၢ်လိာ်ပှၤတၢ်ဟ့ၣ်ကူၣ်ဟ့ၣ်ဖးတသ့ဘၣ်အဃိသတးဒီး အဲၣ်ဒိးဒိးတုာ်ခိၣ်ပှဲၤဒၣ်ဝဲလၢအနီၢ်ကစၢ်တဂၤတၢ်ဆိကမိၣ် နီၢ်ကစၢ်တဂၤတၢ်မၤအဃိန့ၣ်ဒီး အဝဲန့ၣ်ဒီး တုၤလၢမုၢ်မဆါတနံၤတၢ်ကဲထီၣ်ပာ်ထီၣ်ဒီးပှၤကညီတသ့ဘၣ်. ပမ့ၢ်ကလုာ်ဒူၣ်ဖးဒိၣ်နာ်က့ အလီၤဂာ်ဒ်ပှၤပိာ်ဃဲနီၢ်ယၢ် ပှၤပိာ်ဃဲဆၢခိၣ်န့ၣ်လီၤ. အဃိဆၢကတီၢ်ဘၣ်လံ ကညီဖိကၠီၣ်ထီၣ်သုမဲာ်တခီ ကူလိာ်ပိာ်လိာ်က့ၤသးဒီး တၢ်ကမၣ်န့ၣ် ပာ်ကဲအီၤလၢတၢ်ဘၣ်, တၢ်မၤကဲလၢတၢ်ဘၣ်ဒီး တၢ်ကမၣ်န့ၣ် ဒုးကဲအီၤလၢတၢ်မၤလိဒီး အိၣ်မူဒီးဃူလိာ်ဖိးလိာ်က့ၤသးလၢအဆိအချ့န့ၣ်တက့ၢ်န့ၣ်မ့ၢ် ဒ်သုးက့ယဲၢ်အတၢ်တဲခံထံၣ်တထံၣ်လၢ တၢ်သံကွၢ် လီၤဆီဒၣ်တၢ်ပသရၣ် ဆါသံကွၢ်ယၤလၢ နၣ်ရံၣ်ဝဲန့ၣ်လီၤ. တၢ်ဘျုး. မ့ၢ်တၢ်ဘျုးဒိၣ်မးန့ၣ်လီၤ. ပှၤအါဂၤဒ်နၢ်ပၢၢ်ဝဲဒၣ်ရှဲန့ၣ်လီၤ. ယတၢ်သံကွၢ်ဟီန့ၣ်ဒီး ကီၢ်သူလ့ၤန့ၢ်ကသ့ဧါတသ့ဧါန့ၣ်ဟီန့ၣ် အဝဲန့ၣ်တမ့ၢ်ဝဲဒၣ်လၢ တံတံသုးက့ယဲၢ်နီၢ်ကစၢ်တဲဝဲဘၣ်. တဘိၣ်မူတဲပာ်ထီၣ်ဝဲဒီး ဝံၤလံတၢ်ကတိၤအိၣ်ပာ်လံ. အဃိဒီးအိၣ်လၢနၤယၤ ပဝဲပဘၣ်မၤလၢထီၣ်ပှဲၤထီၣ်က့ၤအီၤန့ၣ်လီၤ. နာ်က့ဒီးလၢပတၢ်ဂဲၤလိာ်အကတီၢ်န့ၣ်ဒီး ပှၤဂၤထံၣ်လၢကဲထီၣ်တသ့လၢၤဘၣ်. နာ်က့ဒီးတၢ်လၢပှၤတဲဝဲန့ၣ်ဒ်တၢ်လၢ အမံၤအိၣ်ဒ် အဝဲအမိၢ်ပှၢ်အိၣ်လီၤ ကစၢ်အိၣ်လီၤ ပအဲၣ်ဒိးတဲန့ၣ်န့ၣ်. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တဟါညါပသ့ၣ်ညါတၢ်ဆၢလီၤတံၢ်တခါလၢတၢ်တဲ အဝဲတံတံသုးက့ယဲၢ်ဒုးသ့ၣ်နီၣ်ထီၣ်က့ၤပှၤ လၢပအိၣ်ဒီးပဝံပမီၢ်သ့ၣ်တဖၣ်တဲတ့ၢ်ဝဲဒ်လဲၣ် တၢ်ကဲထီၣ်သ့ဧါတသ့ဧါ တၢ်မနုၤကကဲထီၣ်အသးလဲၣ်န့ၣ်ဒီး အဝဲန့ၣ်ပနၢ်ပၢၢ်အီၤလၢလၢပှဲၤပှဲၤလံ. ဒီးတၢ်လၢအဝဲ ပအဲၣ်ဒိးတဲလၢခံကတၢၢ်တခါန့ၣ်န့ၣ် ပအဲၣ်ဒိးဒုးသ့ၣ်နီၣ်လိာ်သကိးပသးဒ်န့ၣ်လီၤ. ယတဲတ့ၢ်ထီဘိန့ၣ်လီၤ. တဘျီခါန့ၣ်ဒီး ခိၣ်နၢ်အါဂၤဆိကမိၣ်ဝဲလၢကီၢ်သူလ့ၤန့ၣ် န့ၢ်တသ့လၢၤဘၣ်. နာ်က့ဒီး ဃဲၣ်နီၣ်ပှဲၤဘီထးလူဒ်ကမ့ၢ်ဒၣ်ပှၤလၢအသ့ၣ်နီၣ်ထီၣ်က့ၤ ဝံတဘိၣ်မူအတၢ်ကတိၤသ့ၣ်တဖၣ်န့ၣ်လီၤ. အဃိဒီးနၤဒီးယၤန့ၣ် မ်ပကပာ်ဃုာ်သကိးလၢဃဲၣ်နီၣ်ပှဲၤဘီထးလူအကျါ ဒီးအခီပညီန့ၣ်န့ၣ် ပှၤလၢအတသ့ၣ်နီၣ်ဝဲဒၣ်ဃဲၣ်နီၣ်ပှဲၤဘီထးလူန့ၣ်မ့ၢ်ပှၤလၢအသံန့ၣ်လီၤ. ဒီးပှၤသံအတၢ်ကတိၤန့ၣ်ဒီး ပမ့ၢ်တဲအီၤန့ၣ် ပှၤသံန့ၣ်ဒီး အနီၢ်ကီၢ်တၢ်ကတိၤန့ၣ် ပှၤသံန့ၣ်အတဲတၢ်တသ့ဘၣ်. နာ်က့ပမ့ၢ်ကွၢ်က့ၤလၢတၢ်ကတိၤဝဲဒီး ပှၤသံန့ၣ်အဝဲတဲတၢ်သ့ဒီး တဲတၢ်သ့စံးဒၣ်ဒ်လဲၣ်န့ၣ်ဒီး ကီၢ်သူလ့ၤန့ၣ်န့ၢ်တသ့လၢၤဘၣ်. ကီၢ်သူလ့ၤပှၤကညီဖိတဃူတဖိးဘၣ် ကီၢ်သူလ့ၤန့ၣ် အတအိၣ်ဘၣ်. ကီၢ်သူလ့ၤန့ၣ်အကဲထီၣ်တသ့လၢၤဘၣ်. မ့ၢ်ဒၣ်ပှၤသံအတၢ်ကတိၤန့ၣ်လီၤ. အဃိဒီးနၤဒီးယၤ ပဝဲသ့ၣ်တဖၣ်ပကဲဝဲဒၣ် ဖုတဘိၣ်မူအလံၤအပှီၢ်, အဃိဒီးပကဟံးဃာ်က့ၤတဘိၣ်မူအလံၤအပှီၢ်ဒီး ပကကဲပှၤလၢအမူ, ကီၢ်သူလ့ၤန့ၣ်န့ၢ်သ့, ကီၢ်သူလ့ၤန့ၣ်န့ၢ်ဝဲသ့ဒံး, မူသ့ဒံး, ခီဖျိလၢဃဲၣ်နီၣ်ပှဲၤဘီထးလူလၢပနာ်တ့ၢ်ဝဲဒၣ်ပဝံပမီၢ်သ့ၣ်တဖၣ်န့ၣ်လီၤ. ဒီးဝဲဒၣ်တၢ်လၢယတအဲၣ်ဒိးသံကွၢ်နၤ လၢခံကတၢၢ်န့ၣ် အဲၣ်ဒိးတဲအါထီၣ်န့ၣ် အိၣ်တမံၤမံၤဒၣ်လၢတၢ်အိၣ်လီၤတဲာ်လၢတၢ်ဂ့ၢ်တကွီၢ်အပူၤဝဲန့ၣ် နအဲၣ်ဒိးတဲအါထီၣ်မံၤမံၤဒၣ်. ဒီးယအဲၣ်ဒိးတဲတၢ်ကတိၤသၢထံၣ်တထံၣ်ဒ်အံၤ, မဟါကန့ၣ် ယကနၣ်ဘၣ်လၢပဖုသရိာ်မဲခိၣ်ကျၢၢ်ခံဖုဘီ အတၢ်စံးတၢ်ကတိၤလီၤလၢ KPTV အပူၤတခါ, ဒီးယထံၣ်ဘၣ်စ့ၢ်ကီး သုးခိၣ်ကျၢၢ်နဒါအတၢ်စံးတၢ်ကတိၤတခါ, ယအဲၣ်ဒိးတဲပှၤခံဂၤန့ၣ် အတၢ်တဲတထံၣ် တၢတထံၣ်န့ၣ် ပဖုဘီန့ၣ်ပာ်ဖျါထီၣ်ဝဲလၢ မုၢ်မဆါတနံၤန့ၣ် ပဝဲထံဖိကီၢ်ဖိလၢထံဂၤကီၢ်ဂၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, လၢပဝဲကညီဖိလၢပအိၣ်လၢဟီၣ်ခိၣ်တဖျၢၣ်သကုၤဆးဒးအသိးန့ၣ်ဒီး ပအိၣ်မူဒ်ပှၤတကလုာ်အသိးန့ၣ်ဒီး ပမိၢ်ပၢ်ဖံဖုဂ့ၤတ့ၢ်ဝဲဒ်သိးပတဲမ့ၢ်ကၢၢ်အသိးလီၤ. ပမ့ၢ်ပှၤတကလုာ်န့ၣ် ပအဲၣ်ဒိးအိၣ်မူဒ်ပှၤတကလုာ်အသိး, ပအဲၣ်ဒိးအိၣ်မူဒ်ပှၤကလုာ်တကလုာ်အံၤန့ၣ်ဒီး အိၣ်ဒီးခိၣ်နၢ်, အိၣ်ဒီးသုးမုၢ်သံၣ်ဘိ, အိၣ်ဒီးထံဖိကီၢ်ဖိ, အိၣ်ဒီးဟီၣ်ခိၣ်ပံာ်, အိၣ်ဒီးတၢ်ပၢတၢ်ပြး. အဃိသတးန့ၣ် ပသုတအိၣ်လၢၤဒီးတၢ်ဒူၣ်တၢ်ဆၢတဂ့ၤ, ဒီးပကသ့ဃူလိာ်ဖိးလိာ်က့ၤသး, ဒီးပတၢ်ကွဲမုာ်ကိးလိာ်သးလၢ စီၤနီၢ်ခိၣ်တဖျၢၣ်ဃီအဖီလာ်န့ၣ်ဒီး တၢ်အီၣ်တၢ်အီလၢပကပာ်လီၤသကိးအီၤလၢစီၤနီၢ်ခိၣ်အဖီခိၣ်န့ၣ်ဒီး ကမ့ၢ်ဝဲတၢ်အီၣ်တခါလၢ အပူၤဖျဲးဒီးတၢ်စူၢ်တၢ်ပျၢ်, ပူၤဖျဲးဒီးတၢ်သံတၢ်ပှၢ်, ပူၤဖျဲးဒီးတၢ်လံၣ်တၢ်လီန့ၣ် ပလိၣ်ဘၣ်အီၤသပှၢ်ကတၢၢ်လၢတၢ်အီၣ်ဒ်န့ၣ်သ့ၣ်တဖၣ်အကျါ. ပထံၣ်ဘၣ်လၢမုၢ်မဆါတနံၤန့ၣ် ပဒုၣ်ပဒါန့ၣ်ဒီး အဝဲန့ၣ် အသွံၣ်အထံန့ၣ်ကျဲၤကျီဒီးပပှၤကလုာ်သွံၣ်ထံ, အဖံအညၣ်ကျဲၤကျီဒီးပပှၤကလုာ်အဖံအညၣ်အဃိသတးန့ၣ် လၢတၢ်အီၣ်တၢ်အီလၢတၢ်ကွဲမုာ်က့ၤ တၢ်အီၣ်မုာ်အီၣ်ဘှး တၢ်အီၣ်မုာ်အီၣ်ဃဲၤ တၢ်ကတီၤက့ၤထံကတီၤက့ၤကီၢ်လၢ ပဖိမုၣ်ဖိခွါတစိၤဘၣ်တစိၤအဂီၢ်န့ၣ် တၢ်အီၣ်သ့ၣ်တဖၣ်လၢတၢ်ကိးအိၣ်လၢဟံၣ်တဖျၢၣ်ဃီအပူၤဒီး ဟီၣ်ခိၣ်တဝီဃီအပူၤန့ၣ်ဒီး တၢ်အီၣ်တၢ်အီသ့ၣ်တဖၣ်န့ၣ် ပဆၢမုၢ်လၢ်တၢ်အီၣ်သ့ၣ်တဖၣ်န့ၣ် ဘၣ်တၢ်ကစံးန့ၢ်ပှၤအီၤလီၤတံၢ်လီၤဆဲး လၢကမ့ၢ်ဝဲတၢ်အီၣ်လၢအပူၤဖျဲးဒီး တၢ်ဆူးတၢ်ဆါလၢအကဲထီၣ်က့ၤလၢတၢ်လီၢ်ခံအအၢအသီသီသ့ၣ်တဖၣ် သုတသံန့ၢ်ဆါန့ၢ်အပူၤအဂီၢ် ကမ့ၢ်ဝဲတၢ်အီၣ်တခါလၢ အကကဲထီၣ်တၢ်ဂံၢ်တၢ်ဘါလၢပထံဖိကီၢ်ဖိပပှၤဒီကလုာ်ညါအဂီၢ်လီၤလၢဖိကၠိလံၤကၠိန့ၣ် အဝဲန့ၣ်မ့ၢ်ပတၢ်လိၣ်ဘၣ်. အဝဲန့ၣ်တခါ ဒီးပထံၣ်ဘၣ်လၢပဖု နဒါပာ်ဖျါဘၣ်ဃးလၢတၢ်ခါထီၣ်ခီၣ်ဆူတၢ်လဲၤဆူပပှၤကလုာ်အဖီတၢၣ်အတၢ်မိၣ်န့ၢ်သးလီန့ၣ်ဒီး အခီၣ်ထံးန့ၣ်တၢ်ခီၣ်တခါတခါဒီး ခါဆူညါကကဲအီၤခီၣ်ခါတကထိဒီး အတၢ်ကတိၤန့ၣ်ဒီး ယတူၢ်လိာ်အီၤ 100% အမ့ၢ်တၢ်မ့ၢ်တၢ်တီ ဘၣ်မနုၤအဃိလဲၣ် တၢ်ဆံးကတၢၢ်န့ၣ် ကဘၣ်ခါဆူညါကဲထီၣ်တၢ်ဒိၣ်ကတၢၢ်လီၤ. ပှၤသးပှၢ်တဲပှၤသးကွံတၢ်အါန့ၣ်ဒီး ပန့ၢ်ဘၣ်တၢ်စှၤ ဒီးပှၤသးကွံတၢ်ဒီးအိၣ်ဒီးတၢ်သးကါန့ၣ်ဒီး ပဒိးန့ၢ်က့ၤတၢ်ဒဲးတူၢ်ဒဲးဘး ပတဒိးန့ၢ်တၢ်ဆိၣ်ဂ့ၤဆိၣ်ဝါ ပတဒိးန့ၢ်တၢ်လၤတၢ်ကပီၤဘၣ်. အဃိသတးန့ၣ် ပတၢ်ပၢၢ်ဆၢအ 75 နံၣ်လံ တီၢ်အံၤန့ၣ် ဘၣ်ဃးတၢ်ဒုးအိၣ်ထီၣ် RD န့ၣ်ဒီး RD န့ၣ်မ့ၢ်ဒၣ်ပှၤကညီဖိတဂၤ အနီၣ်ဂံၢ်နီၣ်ဒွး ဒီးပှၤကညီဖိဂၤအထူအထံးအဂ့ၢ်အကျိၤ အဃိသတးန့ၣ် ပကြၢးမၤလီၤ. အဃိသတးန့ၣ်ဒီး အပူၤကွံာ်ယတဲလံတၢ်လၢ နကကူးလီၤဘုန့ၣ်ဒီး ပှၤကူးဘုဝံၤ ပှၤပိာ်ဘုဝံၤမး ပှၤတ့ဖီတမ့ၢ်ဘၣ်. ဖီန့ၣ် ပှၤတ့အီၤလၢပှၤတချုးကူးလီၤဒံးဘုန့ၣ် ပှၤကျီဖီဂုာ်ဖီဃီၤလၢဘု ဆီဒီဆီပျိလီၤလံလီၤန့ၣ် ပှၤကူး ပှၤတ့ကျီဆိလၢသူၣ်လၢဖီ, မ့ၢ်ဝံၤလီၤန့ၣ် ပတီၣ်ထီၣ်က့ၤဒ့မုၢ်ဒ့ရ့ ပှၤမၤထီၣ်တခါဘၣ်တခါဝံၤမးဒီး ဘုန့ၣ် ပှၤပိာ်ဒီးဘၣ်က့ၤဝံၤလၢသူၣ်ဖီဝဲ. တၢ်ဒိအါဒံးမ့ၢ်ဒၣ်တၢ်တခါလၢတၢ်မၤဆိတၢ်လၢပပှၤကလုာ်အဂီၢ်ဒီး တၢ်ကဖျိက့ၤပပှၤကလုာ်အရူၢ်အသဲးအနီၣ်ဂံၢ်နီၣ်ဒွးခါဆူညါ အနီၢ်နီၢ်မ့မ့ၢ်က့ၤ ပှၤဆၢထၢၣ်လၢသကိးလၢတၢ်သးတဖျၢၣ်ဃီလၢတၢ်သးမၤန့ၢ်ထံမၤန့ၢ်ကီၢ်န့ၣ် တကြၢးလၢ သူၣ်ကံၢ်သးကါလိာ်သးဒီး သူၣ်ထီၣ်သးဟ့လိာ်သး ကတိၤဒုးဒွဲၣ်စံးအဲၣ်လိာ်သးဘၣ်. တမ့ၢ်လၢအဒံးတဘ့ၣ်ပှၤဒိဒီးပှၤလဲၤညီလၢဟီၣ်ခိၣ်ဒီဖျၢၣ်န့ၣ်တမ့ၢ်ဘၣ်. လၢအဒံးတဘ့ၣ်အဖီခိၣ်န့ၣ် နကလဲၤလၢဟီၣ်ခိၣ်ဒီဖျၢၣ် ပှၤတအုၣ်သးနီတဂၤဘၣ်, ကီၢ်နီတဘ့ၣ်ဘၣ်. ဒီး အန့ၣ်ဂၤ KTLA အဒံးန့ၣ် တတဲကီးလၢ နဒိဒီးနလဲၤလၢ ဟီၣ်ခိၣ်ဖျၢၣ်ဝးတရံး နက့ၤဝံအတုၤလၢမူခိၣ်ဘီမုၢ်ဝနံၤန့ၣ် အန့ၣ် KTLA အဒံးန့ၣ် တအုၣ်အသးစ့ၢ်ကီးဘၣ်. အဃိသတး ပှၤတနီၤကျါကတိၤဝဲတထံၣ်န့ၣ် မ့ၢ်ဒၣ်တၢ်တခါလၢ အလီၤဂာ်ဒ်သိးပှၤသးပှၢ်တဲဒၣ် ဆီပူၤဃဲမံတသ့ဒၣ်ဘၣ် မံလၢအ့ၣ်ခိၣ် မံလၢအ့ၣ်ခိၣ်ဒ်န့ၣ်ဒီး တဲလၢပှၤဂၤအီၣ်မ့ၤဒီးအံသၣ်ဒီးအကစၢ်အီၣ်မ့ၤဒီးအံသၣ်, တဲလၢပှၤဂၤမဲာ်တကျ့ဒီးအဝဲအကစၢ်မဲာ်တကျ့ကလီဘျီ. အဃိသတးန့ၣ် တၢ်ကတဲဒ်န့ၣ်သ့ၣ်တဖၣ် တမ့ၢ်တၢ်လၢအမၤထီၣ်မၤထီပပှၤကလုာ်, ဒီးတမ့ၢ်အဒုးတုၤပပှၤကလုာ်တၢ်မၤနၢၤဘၣ်. ဒီးကတိၤဝဲတုၤဒၣ်လဲာ်လၢအကီၢ်ဖဲလဲၣ် အဟီၣ်ခိၣ်ဖဲလဲၣ် အဟးအိၣ်လၢပှၤသုးက့ ဟးအိၣ်လၢပှၤကီၢ်ရ့ၣ်, တၢ်ကတိၤသ့ၣ်တဖၣ်န့ၣ်မ့ၢ်ဒၣ် တၢ်မၤလၢထီၣ်ပှဲၤထီၣ်ဝဲဒၣ် ပဒုၣ်ပဒါအတၢ်မံမီၢ်အတၢ်ပျီၢ်သီလီၤ. ဒ်အူနူတဲဝဲဒၣ် ဘီအူယံန့ၣ် မင်းတို့ပြည်နယ်ဘယ်မှာလဲ ယန့ၣ် သူပှၤဝဲဒၣ်နထံနကီၢ်ဖဲလဲၣ် ဒ်န့ၣ်ကါ. အဃိန့ၣ် ပပှၤကလုာ်ခဲသူဝဲဒၣ်ဒုၣ်ဒါတၢ်ကတိၤလီၤ. အဃိဒုၣ်ဒါတၢ်ကတိၤန့ၣ် ပှၤကညီသူဝဲ ဒုၣ်ဒါကတိၤဒုၣ်ဒါတသူဘၣ်. ဒုၣ်ဒါပှၤကညီ အတၢ်ကတိၤန့ၣ် အဝဲသူဒုၣ်ဒါတၢ် ဒီးဒုၣ်ဒါန့ၣ် ဟံးန့ၢ်ကဒီးပှၤကညီအတၢ်ဂ့ၤဒီး ဟ့ၣ်လီၤပှၤကညီတၢ်ဂ့ၤဒီး ပှၤကညီဝဲသူလၢတၢ်ဂ့ၤဒီး ဒုၣ်ဒါန့ၣ်သူက့ၤတၢ်ဂ့ၤ. အဃိန့ၣ် ဒုၣ်ဒါခဲအံၤအမၤတၢ်ဒ်သိးပမိၢ်ပှၢ်ဖံဖုလၢပျၢၤအမၤတၢ်အသိးလီၤ. ပသးပှၢ်လၢပျၢၤအီၣ်ဘၣ်တၢ်ဟိ အီၣ်ဘၣ်တၢ်ဃီ အီၣ်ဘၣ်တထံ အီၣ်ဘၣ်ထီၣ်တိၢ်န့ၣ် တနၢ်ဟူကျိသီၣ်ဝးသီၣ်ဘၣ်. ဆဲဝဲလၢတလၢာ် ဆဲလၢဝးခီ ဆဲလၢဒံး ဆဲလၢပျီ အီၣ်ဘၣ်တၢ်ဖံးတၢ်ညၣ်ကတုၤဒုလီၤ. ဒုၣ်ဒါခဲအံၤန့ၣ် က့ၤလူၤကတရံးကဒါက့ၤပပှၤကလုာ်လၢ ကအီၣ်တုၤအီၣ်လီၤကမၤလီၤမၢ်ဝဲန့ၣ် သူဝဲဒၣ်လၢ ပယီၤဖိဒၣ် နုပညာ က့ၤသူဝဲဒၣ်လၢကျိၣ်လၢစ့ ဒ်အတၢ်ကတိၤလၢ ငွေနဲ့တရားနဲ့ လၢအပူၤကွံာ်န့ၣ် မၤဝဲလၢတၢ်စုတၢ်ကဝဲၤ မၤဝဲတန့ၢ်ဘၣ်. လီၤဖးလံ မၤဝဲအကလုာ်ကလုာ်လံ မၤတန့ၢ်ဘၣ်. ခဲက့ၤမၤဝဲဒၣ်လၢ ငွေနဲ့တရားနဲ့ အဃိသတး ပပှၤကလုာ်နာ်က့ ပျုၢ်ဒီဒူၣ်လံဘျီ ဒီးယၤဒီးပတၢ်လီၤ နတဲကနၣ်လိာ်သးတဘၣ်လၢ် စ့ၢ်ခီၣ်လိာ်သး. အဃိတၢ်ခါန့ၣ်န့ၣ် မတၤန့ၢ်အမံၤလဲၣ်. သူသူလ့ၤလၢပခီၣ်လိၤ စီစီလ့ၤဒီန့ၢ်ပိာ်ဘိ သူသူလ့ၤလၢပခီၣ်ညါ စီစီလ့ၤဒီန့ၢ်ခိၣ်ဘၣ်. ပှၤဒိးန့ၢ်ခိၣ်ဖးလၢပတၢ်အ့ၣ်လိာ်ဆိးက့လိာ် ခိၣ်နၢ်မ့ၢ်ထံဖိကီၢ်ဖိဖုလိာ်ဝၤလိာ်ခဲန့ၣ် ပှၤန့ၢ်ခိၣ်ဖးန့ၣ်ဒုၣ်ဒါလီၤ. ပဝဲနၤနပှၤပှၤတန့ၢ်တၢ်နီတမံၤဘၣ်. အဃိသတးန့ၣ် မ်သုတအိၣ်လၢပပှၤကလုာ်အသိၣ်အကျါတဂ့ၤ. ဃံၢ်အမ့ၢ်ဘျဲး ယုၢ်အမ့ၢ်နုာ် ကနၣ်မ့ၢ်ထံ နးလၢကနၣ်ဒီးဆိကမိၣ်လၢသး နၢ်ဟူလၢနၤကနၣ် နၢ်ဟူလၢနၤဒီးဆိကမိၣ်က့ၤလၢသး ဒီးပဲာ်ဖးနီၤဖးက့ၤလၢအကြၢး. တၢ်လၢပတဲခဲအံၤန့ၣ်ဒီး မ့ၢ်လၢပအဲၣ်ပပှၤကလုာ်အဃိပတဲ, ဒီးအဃိပှၤသးပှၢ်တဲ ဖုတက့ၢ်ဟီၣ်ဘၣ်အဒဲးန့ၣ် ဟီၣ်ဘၣ်လၢအသးသမူဒံး. ပတဲန့ၣ် ပတဲကီးလၢပှၤတဂၤအမဲာ်မူသးဝးဒံး, ပဟီၣ်န့ၣ်ဒီး အမ့ၢ်ထံၣ်ဒံးကီး ပမဲာ်ထံလီၤကၠီၤဒီး ကထံၣ်ဒံးကီးလၢ သးကသံဒီး ပှၤလီၤကီသး, သံကီးလၢကပုာ်လုာ်လံ ပဟီၣ်နာ်က့အခီပညီတအိၣ်လၢၤဘၣ်. အဃိန့ၣ် တၢ်ဘီဘၣ်ပပှၤကလုာ်ခဲန့ၣ် ဒ်သိးပှၤသးပှၢ်တဲ မုၢ်ဂ့ၤကၠီဘီနၤဒုး, မုၢ်အၢကၠီဘီနၤတချုး, နဆှၣ်လီၤဒူခံပိာ်တံၢ်သရၣ်, နမ့ၢ်အီၣ်ဘၣ်မ့ၤမိၢ်ပိာ်, နမ့ၢ်အီၣ်ဘၣ်မ့ၤန့ၣ်မ့ၢ်ပိာ်ခွါ, နကဂဲၤထံဂဲၤကီၢ် နထံဖိကီၢ်ဖိကိးတဘၢဘၢ နမ့ၢ်တကွၢ်ထံက့ၤန့ၣ် နကလဲၤအီၣ်ဘၣ်မ့ၤဝါန့ၣ် ဆိကမိၣ်နီတဘျီတဂ့ၤ ကညီဖိသ့ၣ်, ယအဲၣ်ဒိးတဲပှဲၤလီၤ တၢ်ဘျုးလီၤ. မ့ၢ်မ့ၢ် တၢ်ဘျုးဒိၣ်မးန့ၣ်လီၤ. တဟါညါဒီး ပကတဲသကိးတၢ်ဒီး စှၤထံၣ်လီၤ. နာ်က့ဒီးပဆိကမိၣ်သး ပှၤအါဂၤကနၢ်ပၢၢ်ဝဲဒီး ပှၤအါဂၤ ကမၤလိန့ၢ်တၢ်အါမး လၢတၢ်ကတိၤ တံသုးက့ယဲၢ်ဝဲမ့ၢ်ကတိၤတၢ်ဒီး ပာ်ဒီးလုၢ်ဒီးထါအဃိန့ၣ်ဒီး တနီၤနီၤန့ၣ်မးန့ၣ် တယာ်တဘၣ်ဘၣ်. ဝဲပှၤယါမးန့ၣ် ယဆ့ၣ်နီၤကနၣ်ထံထံန့ၣ် ယတနၢ်ပၢၢ်ဘၣ် ခဲလၢာ်ခဲဆ့ဘၣ်. ဘၣ်ဃးလၢလုၢ်ဖိထါဖိထွံၣ်မီၤကဲ လူၤလၢအကစၢ်မတၤန့ၣ် ဘၣ်မၤလိဒံးဒီးတပတီၢ်ဒံး. နာ်က့ဒ်လဲၣ်ဒ်လဲၣ်ဂ့ၤ ပအဲၣ်ဒိးစံးဘျုးဘၣ်က့ၤ ကီၢ်သူလ့ၤဖိမုၣ်ဖိခွါကိးနီၢ်ဂၤဒဲးလၢသုဟဲနုာ်လီၤကနၣ်ဘၣ် ဝဲဒၣ်ကီၢ်သူလ့ၤ direction ဒီးဒိးအါ ပအဲၣ်ဒိးစံးဘျုးစ့ၢ်ကီး တံသုးက့ယဲၢ်လၢဟ့ၣ်ပှၤတၢ်ဆၢကတီၢ် လၢတဟါညါအံၤ ကစၢ်ယွၤကဆိၣ်ဂ့ၤက့ၤ ဒ်အမ့ၢ်ခရံာ်အိၣ်ဖျဲၣ်လၢအသိး ခရံာ်အိၣ်ဖျဲၣ်လၢနံၤထီၣ်သီ ကဲကၠိန့ၢ်က့ၤဟံၣ်ဖိဃီဖိ တၢ်သူၣ်ခုသးခု တၢ်သူၣ်မံသးမုာ်န့ၣ် ပဆၢဂ့ၤဆၢဝါဘၣ်က့ၤ တံသုးက့ယဲၢ်ဒီးပပှၤကလုာ်ကညီဖိခဲလၢာ်လၢဟီၣ်ခိၣ်ဒီတဖျၢၣ်ညါန့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ် ပ ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယၤဒီးတံတံသုးက့ယဲၢ် ပတၢ်ဆၢဂ့ၤသုလၢဟါဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး တၢ်ဘျုး တၢ်ဘျုး.